တမူတကိး ပှၤကွၢ်တၢ်ဖိသ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တနံၤညါယအိၣ်ဒီးတၢ်ပရၢတဘ့ၣ်, တၢ်ပရၢတဘ့ၣ်န့ၣ် တမ့ၢ်ပှၤကွဲးန့ၢ်ယၤဘၣ်နီၤ, ဘၣ်ဆၣ်နာ်က့ဒီး ယထံၣ်အဝဲတၢ်ပရၢတဘ့ၣ်အံၤမ့ၢ်ဝဲဒၣ် တၢ်လိၣ်တၢ်ဆှါနီၤ လၢသုးက့ယဲၢ်တကပၤ အဝဲဒၣ်ကွဲးဝဲဒၣ်တၢ်ပရၢတဘ့ၣ်အံၤန့ၣ်ဆူ IKO အအိၣ်နီၤ, တမ့ၢ်လၢယအိၣ်ဘၣ် ဒ်သိးယတဲမုၢ်ကီၢ်နီၤ, ကွဲးဝဲဒၣ်လၢ IKO အအိၣ် အဃိသတးဒီး ယကွၢ်ဒီးတကြၢးဘၣ်လၢအမ့ၢ်တၢ်ပရၢလၢအကဲတၢ်ဘံၣ်တၢ်ဘၢဘၣ်နီၤ, ဘၣ်မနုၤဃိသတးလဲၣ်န့ၣ်ဒီး တၢ်ပရၢပူၤန့ၣ်ဒီး ကွဲးဝဲဒၣ်လၢကညီဖိသ့ၣ်တဖၣ် ဘၣ်သဂၢၢ်ဒီးတၢ်ကီတၢ်ခဲနီၤ လၢပယီၤဒုၣ်ဒါတကပၤမ့ၢ်ဂ့ၤ, လၢတၢ်အီၣ်တၢ်အီတကပၤမ့ၢ်ဂ့ၤနီၤ, အဃိသတးန့ၣ်ဒီး ယဆိကမိၣ်သးလၢကြၢးနီၤ လၢပတမူတကိးလၢကီၢ်ပူၤကီၢ်ချၢသ့ၣ်တဖၣ် ကထံၣ်ဒီးသ့ၣ်ညါထွဲဘၣ်ဃးဒီးတၢ်ဂ့ၢ်တၢ်ကျိၤနီၤ လၢအကဲထီၣ်သးသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ယကဖးပၠးအဂုာ်တမူတကိးသ့ၣ်တဖၣ်လၢတၢ်ပရၢတဘ့ၣ်အံၤနီၤ, ကွဲးဝဲဒၣ်ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ဆၣ်နီၤ, မုၢ်နံၤန့ၣ် 17 2 2020 နီၤ, အိၣ်စ့ၢ်ကီးဒီးလံာ်နီၣ်ဂံၢ် ဘၣ်ဆၣ်နာ်က့ဒီး ယတဖးဖျါထီၣ်လၢၤဘၣ်. ကွဲးဝဲဒၣ်ဆူကရၢခိၣ်ထံဂုၤကီၢ်ဂၤကညီကရၢ IKO နီၤ, တၢ်ဂ့ၢ်န့ၣ် တဲဝဲဒၣ်တၢ်ပာ်ဖျါဒုးသ့ၣ်ညါထံလီၢ်ကီၢ်ပူၤကညီဖိတၢ်အိၣ်သး တၢ်တူၢ်ဘၣ်နီၤ ဒ်သိးကညီဖိ မၤစၢၤကညီဖိကသ့အဂီၢ်နီၤ, ဝံၤဘျီန့ၣ် ကွဲးဆူမဲာ်ညါပှဲၤဒီးတၢ်ဆၢဂ့ၤအါနီၤ, ဆှၢပာ်ဖျါဒုးသ့ၣ်ညါပဝဲမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ ကမျၢၢ်ထံဖိကီၢ်ဖိအတၢ်အိၣ်သးနီၤ, ဝံၤဘျီန့ၣ်ဒီး comma န့ၣ် တၢ်တူၢ်ဘၣ်တဲဝဲ တၢ်ဂ့ၢ်အါမံၤအကျါ လီၤဆီဒၣ်တၢ်ဒုၣ်ဒါပယီၤတၢ်ဟူးတၢ်ဂဲၤ ထံဒိၣ်ဃိၣ်ယွၤ ယုၢ်အီၣ်လၢာ်အီဟးဂီၤဘုနီၤ, တၢ်ကိၢ်ဃ့ထီနီၤ ဘုဟးဂီၤ, ဝံၤဘျီန့ၣ်ဒီး ဘုအဃၣ်လီၤသ့ၣ်တဖၣ်တဲဝဲ ပိာ်ထွဲထီၣ်ဆူတၢ်ကီတၢ်ခဲ လၢတၢ်အိၣ်ဆိးဖံးမၤအီၣ်အီတၢ်ဂ့ၢ်ကီနီၤတဖၣ်, ဒီးတၢ်ကီတၢ်ခဲအံၤ တကတၢၢ်တကတၢၢ်ဝဲဘၣ်ယံာ်ထီၣ်နးထီၣ် ဘံဘူၣ်ဃၢထီၣ်ဝဲဒၣ်တခီန့ၣ်လီၤ. အဝဲအံၤန့ၣ် ကွဲးဝဲဒၣ်တၢ်ဂ့ၢ်နီၤ, လီၤန့ၣ်ကွဲးကဒီးဆူမဲာ်ညါ စးထီၣ် 2017 လါ December ဒုၣ်ဒါသုးမုၢ်ဒိၣ်ဟူးဂဲၤ တလၢဟီၣ်ကဝီၤ ဘၢၣ်ဆူၣ်မၤဆူၣ်ကျဲ ကမျၢၢ်ဘၣ်ဃ့နီၤ ဘၣ်ပာ်တ့ၢ်ကွံာ်တၢ်ဖံးအီၣ်မၤအီၣ်အလီၢ် ကျဲတဝီဘၣ်တဝီ ဒီးတုၤ တၢ်ဖံးအီၣ်မၤအီၣ်အလီၢ်ကျဲ တဝီဘၣ်တဝီ တုၤဃီၤကဒီးလၢ 2020 နံၣ်ထီၣ်အံၤ လီၤဆီဒၣ်တၢ် လူၤသီကီၢ်ဆၣ်ဟီၣ်ကဝီၤထးခီ လၢအမ့ၢ်ကမျၢၢ်ဒူသဝီ ဒီးတၢ်ဖံးအီၣ်မၤအီၣ်အလီၢ်ကျဲ ကုၤဒ့ လၢမုၢ်ပျီ တၢ်ကူၣ်ဒၢ စံၣ်ဒ့ ဝံၤဘျီန့ၣ် တံသူဒၢ တံသူဒၢဝံသးစူၤ ဝံၤဘျီန့ၣ်ဒီး မုၢ်နွဲၤပျီ ဝံၤဘျီန့ၣ်ဒီး ဖီကျိထၣ်တဖၣ်တဲဝဲဒၣ် ဒုၣ်ဒါသုးအိၣ်တၢ်မဲာ်ညါတဖၣ် ခးလီၤဝဲကျိဖးဒိၣ်ခဲလၢာ် 11 ဘျီ, ကျိဖးဒိၣ်ချံလီၤတဲာ်ခဲလၢာ် 126 ဖျၢၣ်, ကမျၢၢ်ဘၣ်ဃ့ၢ်မှံဟးဖျိးဝဲခဲလၢာ် တစှၤန့ၢ်ဒံး 45 ဒူၣ် ပှၤနီၣ်ဂံၢ်တစှၤန့ၢ်ဒံး 332 ဂၤ အမဲာ်ညါ ဟူးဂဲၤဒွဲၣ်လဲာ်ဃုာ်ဝဲမ့ၣ်အူတဖၣ်အဃိ တၢ်လီၢ်တၢ်ကျဲ ခ့ပှၢ်အူအီၣ်ဝဲအကျါ ပၣ်ဃုာ်ဒီးကမျၢၢ်တၢ်ဖံးအီၣ်မၤအီၣ်အလီၢ် ဒ်သိးဒီးသံၣ် ဒ်သိးဒီးဃုာ်သ့ၣ်တဖၣ်နီၤ ခဲလၢာ်အူအီၣ်ကွံာ်ဝဲ အလီၢ်တစှၤန့ၢ်ဒံး 40 အလီၢ် ဒီးတုၤခဲအံၤ ပတုာ်ကွံာ်အသးလီၤတံၢ်လီၤဆဲးတအိၣ်ဒံး အခီပညီန့ၣ် တပတုာ်ကွံာ်အသးဒံးဘၣ်, တၢ်လီၤတံၢ်လီၤဆဲးတအိၣ်ဒံးဘၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဆူမဲာ်ညါ စးထီၣ် 2018 လါယူၤ အပူၤ တၢ်စူၤထံဒိၣ်ကၢလၤအဃိ ကမျၢၢ်ထံဖိကီၢ်ဖိတၢ်အိၣ်တၢ်ဆိးလီၢ်ကျဲ ဒ်အမ့ၢ်ဟံၣ်ဃီ ဒီးတၢ်ဖံးအီၣ်မၤအီၣ်လီၢ်ကျဲ ခုး စံး ကျိးကရၢၢ်တဖၣ် ဘၣ်ဒိဘၣ်ထံးဟးဂူာ်ဟးဂီၤဒိၣ်ဒိၣ်မုၢ်မုၢ် လၢတစှၤ မုၢ်မုၢ်လၢတစှၤန့ၢ်ဒံးဃုာ် 656 လီၢ် အံၤတစှၤဘၣ်နီၤ, စံး 403 လီၢ်, ထံဘီ 71 ဘိ, ဒၢး 59 ဖျၢၣ်, ဘုဖီ 21 ဖျၢၣ်, ပှၤသံပှၤလီၤမၢ် 17 ဂၤ, တုၤခဲအံၤ ဝံၣ်ထီၣ်က့ၤအတၢ်အိၣ်မူတန့ၢ်ဒံး. အဝဲအံၤန့ၣ် တၢ်ပာ်ဖျါ သၢထံၣ်တထံၣ်န့ၣ် တဲဝဲဒၣ် စးထီၣ် 2019 လါ September တၢ်ကိၢ်ဃ့ထီယုၢ်အီၣ်ဘု ဘုဃၢ်လီၤအဃိ ကမျၢၢ်တဖၣ်ဘၣ်တၢၢ်ကွံာ် ပြၤကွံာ်အစံာ်အခုး အီၣ်တကူအီတလၢအါထီၣ်အဃိ ကမျၢၢ်ထံဖိကီၢ်ဖိ ဘၣ်ကွၢ်ဆၢၣ်မဲာ်ဒီးတၢ်အီၣ်တၢ်အီ လၢအဘၣ်ထွဲဒီးတၢ်ဂ့ၢ်အံၤ အနီၣ်ဂံၢ်တစှၤန့ၢ်ဒံး 7119 ဂၤ လၢအမ့ၢ်ဟံၣ်ဒူၣ် 1032 ဒူၣ် တုၤခဲအံၤ တၢ်ဘှါစဲတိစၢၤမၤစၢၤအီၤတန့ၢ်တဝးဒံး. ဝံၤဘျီန့ၣ် ကွဲးကဒီးလၢတၢ်မဲာ်ညါ လၢတၢ်အိၣ်သးဒ်အံၤအဖီခိၣ် ပလိၣ်ဘၣ်နီၢ်ကီၢ်ကညီအါဂၤ လၢတၢ်လီၢ်အါတီၤ ဃုာ်ဒီးတမ့ၢ်ကညီဖိဒၣ်လဲာ် လၢအသးအိၣ်ပှၤဟီၣ်ခိၣ်ဖိတဖၣ် အတၢ်ဆီၣ်ထွဲလၢကညီဖိထံလီၢ်ကီၢ်ပူၤ ကမျၢၢ်ထံဖိကီၢ်ဖိတဖၣ်အံၤအဂီၢ်န့ၣ်လီၤ. ဆဲးလီၤဝဲဒၣ်န့ၣ် ကညီဒီကလုာ်စၢဖှိၣ်ကရၢနဲၣ်ရွဲၣ် မုၢ်တြီၢ်ကီၢ်ရ့ၣ် စီၤရီဘ့ၣ်မူ အဝဲအံၤန့ၣ်မ့ၢ်ဝဲဒၣ် ပကတဲတ့ၢ်မးသုးက့ယဲၢ် အတၢ်ပၢၢ်လၢမုၢ်တြီၢ်ကီၢ်ရ့ၣ်တကပၤ အတၢ်ပာ်ဖျါထီၣ်ဘၣ်ဃးဒီးဒူသဝီဖိသ့ၣ်တဖၣ် အတၢ်ထံၣ်ဘၣ်တၢ်ကီတၢ်ခဲ ဒ်အမ့ၢ်ပယီၤသ့ၣ်တဖၣ်ဟဲမၤပျံၤမၤဖုးတၢ် ဟဲတ့ကျဲ ဒ်သိးဒီးပသ့ၣ်ညါအသိးလီၤ တၢ်ကစီၣ်ယတဲလီၤအဘျီတစှၤဘၣ်. ဒီးမ့ၢ်ဝံၤဘျီန့ၣ်ဒီး သဝီဖိသ့ၣ်တဖၣ်အတၢ်တူၢ်ဘၣ်ဘၣ်ဃးဒီးတၢ်အီၣ်တၢ်အီလၢတကူတလၢဘၣ်. ဒ်သိးဒီးတဲဖျါထီၣ်ဒၣ်အသိးလီၤ ထံဒိၣ်ဃိၣ်ယွၤပှၤဃုာ်သ့ၣ်တဖၣ် ပှၤစံာ်သ့ၣ်တဖၣ်ဟးဂီၤ ဟးဂီၤလၢဃုာ်ဒီးထံဘီ ဟးဂီၤဒီးပှၤစံာ် ဟးဂီၤဒီးပှၤဃုာ် အဃိသတးန့ၣ် တၢ်အီၣ်တၢ်အီန့ၣ် တကူတလၢဘၣ်. တကူတလၢဘၣ်. မ့မ့ၢ်လၢယဲဒၣ်တခီန့ၣ်ဒီး ယအၢၣ်လီၤတဘူၣ်ဘၣ်. ဘၣ်မတၤလဲၣ် တၢ်လီၢ်သုးက့ယဲၢ်န့ၣ် လၢညါန့ၣ် ယအၢၣ်လီၤကမၣ်တဘျီဂ့ၤဂ့ၤ ယလဲၤက့ၤတတုၤ ယလဲၤက့ၤတကဲလၢၤဘၣ်. ဒီးကိးညါလၢယတလဲၤက့ၤဘၣ် တၢ်တဘျီန့ၣ် တၢ်ဖးယံာ်တၢ်ဖးထီ နလဲၤတသီတတုၤ နလဲၤခံသီတတုၤ သၢသီတတုၤ ပှၤလၢအလဲၤလၢယခၢၣ်စးသ့ၣ်တဖၣ်လဲၤဝဲ ယံာ်ဝဲဒီနွံဒီး လိၤလိၤကဟဲက့ၤ အဃိသတးဒီးန့ၣ် ကျဲယံာ်ဒိၣ်မး အဃိသတးန့ၣ်ဒီး တမူတကိးသ့ၣ်တဖၣ် လၢသုမ့ၢ်အဲၣ်ဒိးမၤစၢၤဘၣ်ဖုး သုမ့ၢ်အဲၣ်ဒိးမၤစၢၤ ယဆိကမိၣ်သးလၢအဝဲတၢ်ပရၢအံၤ ဘၣ်တၢ်ကွဲးအီၤဆူ IKO အအိၣ်အဃိသတးဒီး ယဆိကမိၣ်သးလၢ သုကဘၣ် contact လိၤလိၤ လၢ IKO ယဆိကမိၣ်သးအဝဲဒၣ်မ့ၢ်တၢ်ကရၢကရိဖးဒိၣ်တခါ အဝဲအိၣ်ဒီးအပှၤ တကုာ်ဘၣ်လီၤ တကုာ်ဆးဒးအဃိသတးဒီး ယဆိကမိၣ်သးလၢ အဝဲကမၤစၢၤဝဲဒၣ်ကတုၤထီၣ်ထီၣ်ဘး ဂ့ၤကတၢၢ် ဂ့ၤကတၢၢ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးယတဲန့ၣ်လီၤ တမူတကိးသ့ၣ်တဖၣ် သုသူၣ်မ့ၢ်အိၣ်သးမ့ၢ်အိၣ် လၢသုကမၤစၢၤဘၣ်သး သုပှၤကလုာ်လၢအလီၤဘၣ်တၢ်ကီတၢ်ခဲ ယကနၣ်ဒီးတၢ်ဂ့ၢ်မိၢ်ပှၢ်သ့ၣ်တဖၣ်အံၤ မ့ၢ်ဒၣ်တၢ်အီၣ်တၢ်အီလီၤ. တၢ်အီၣ်တၢ်အီဘုဘ့ၣ်ဘုသးသ့ၣ်တဖၣ်လီၤ. အဃိသတးဒီးန့ၣ်ဒီး ပမၤဒံးအဂၤတဘၣ်ဘၣ်. ယဲဒၣ်ဒီးယဖံးတၢ်မၤတၢ်ဘၣ်ဃးဒီး တၢ်ဖံးတၢ်မၤဒ်အံၤ အဃိသတးယသ့ၣ်ညါဂ့ၤ သ့ၣ်ညါမိၢ်မိၢ်နီၢ်နီၢ်လီၤ. သ့ၣ်ညါမိၢ်မိၢ်နီၢ်နီၢ် သ့ၣ်ညါဂ့ၤထံထံဆးဆးလီၤ. တၢ်လၢပှၤတၢ်အီၣ်တအိၣ် ပှၤတၢ်အီတအိၣ်ဘၣ်န့ၣ် နးဒိၣ်လဲၣ် အဃိသတးဒီးန့ၣ် ပတဘၣ်သးတဲလၢၤဘၣ်. ယဆိကမိၣ်သးလၢကိးနီၢ်ဂၤဒဲး သုကခီဖျိဘၣ်ဘၣ်ဃးဒီးတၢ်အီၣ်တၢ်အီလၢတကူတလၢဘၣ်သ့ၣ်တဖၣ် ယဲယနီၢ်ကစၢ်ဒၣ်ယဲ လၢယညါဘီၣ်ဒံးဆၢကတီၢ်ခါလၢယနီၢ်ဆံးခါ ထံၣ်ဘၣ်စ့ၢ်ကီးတၢ်အီၣ်တၢ်အီတကူတလၢဘၣ်. အဃိသတးဒီးပသ့ၣ်ညါပပလၢၢ်ဘၣ်မိၢ်မိၢ်နီၢ်နီၢ် တၢ်လၢပှၤကညီန့ၣ် ယတဲနၤ တၢ်အီၣ်တၢ်အီလၢအဝံၣ်အဆၢမ့ၢ်တအိၣ်ခဲ မ့ၢ်တအိၣ်လၢလၢပှဲၤပှဲၤဘၣ် ဘၣ်ဆၣ်နာ်က့ဒီး ဟုသးမ့ၢ်အိၣ်လၢဒၢးပူၤန့ၣ် အဝဲန့ၣ်မ့ၢ်တၢ်မ့ၢ်သူၣ်မံသးဒိၣ်ကတၢၢ်လံ. ကွဲမုာ်ဘၣ်တမူတကိးသ့ၣ်တဖၣ် သုသးမ့ၢ်အိၣ် သုမၤစၢၤသကိး သုပှၤကလုာ်လၢအလီၤဘၣ်တၢ်ကီတၢ်ခဲသ့ၣ်တဖၣ် ဆဲးကျိးဆူ IKO ယဆိကမိၣ်သးလၢသုကဒိးန့ၢ်ဘၣ်တၢ်စံးဆၢအဂ့ၤကတၢၢ်န့ၣ်လီၤ. တနံၤညါအံၤ ဒုးသ့ၣ်ညါပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.